တနံၤညါအံၤ ပလဲၤဃုအီၣ်တၢ်ဒိး ဟဲက့ၤလံနီၤ, န့ၢ်အီၣ်ဒီး အဝဲဒၣ် မတၤလဲၣ်, ဆီကဆီဒံၣ်, ဆီကဆီဒံၣ် အဖျၢၣ် 10 ပကချီက့ၤ, ပကကၠီၣ်က့ၤ, ဝံၤလီၤဒီး န့ၢ်အီၣ်ဒီးညၣ်ဘ့ၣ်ညၣ်မတၤလဲၣ်, ညၣ်ဘ့ၣ်န့ၣ် သ့ၣ်ညါဘၣ် ညၣ်ဘ့ၣ်တၤကျါ, ညၣ်ဘ့ၣ်တၤကျါ, ညၣ်လၢဘ့ၣ်မး, ညၣ်တကိးပျိ, ညၣ်တကိးပျိ, ညၣ်ကိၣ်, ညၣ်ကိၣ်လံဘၣ်, ညၣ်ဆူၣ်, လၢ ညၣ်ဆူၣ်, ညၣ်ဆူၣ်န့ၣ်တစလိၤညါယဲ, နဘၣ်ကၠီၣ်ဒီးဘ့ၣ်လီၤမး ဝံၤလီၤဘျီဖီဝဲဒၣ်ဒီး တကီၤဆံၣ်သၣ်မးနီၤ, လၢတၢ်ခါအံၤဒီး ငက့ တၢ်ခါအံၤ, တၢ်န့ၣ်ဃီန့ၣ်, ဝံၤလီၤဒုဒီး ဟဲလၢ အဝဲဒၣ် နီၢ်သီတၢ်ဒိး အဝဲဒၣ်လၢအံၤဟီဒုန့ၣ်, လၢတဟီဒုန့ၣ် အဝဲကဲ လၢတဟီဒုန့ၣ် အဝဲကဲနီၣ်ဒုၣ်, နီၣ်ဒုၣ်န့ၣ် ခဲကီးပကချီ ပကကၠီၣ်, တဘိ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  ဘၣ်ပလၢကု ဘၣ်ပလၢကုနီၤ, ပလၢကုကု အမုၢ်ကနၣ်ထီၣ်နီၤ, အံၤတခါဒုန့ၣ်န့ၣ် အကဲဝဲဒၣ် အမဲရကၤခုၣ်မး, အမဲရကၤ ဘဲဆံးဒိၣ်, ခုၣ်, ခုၣ်, အဒ်သိးခုၣ်လီၤမး အဝဲန့ၣ်မ့ၢ်ဝ့ၤအီၤ ဝဲန့ၣ်ဝ့ၤအီၤဒီး ဝဲဘျ့နီၤ, တၢ်ဆံးဘဲဆံးဒိၣ်လီၤဒ်န့ၣ်န့ၣ် တဒီဃ့န့ၣ် ဝံၣ်တပှၢ်လီၤဒီး မၤတၢ်သံသိ, လၢခါမနုၤ လီၤ, လၢတခါန့ၣ်န့ၣ် အဝဲ မတၤလဲၣ် ဟီၣ်ကအါ, ကိးတဘၣ်လီၤ, ဟီၣ်ကအါဒီးလၢတခါအံၤ ဟီၣ်ကအါလီၤလၢအမဲရကၤကီး ဟီၣ်ကအါဒီး, လၢအံၤခါမတၤဒိးလဲၣ်, အဝဲတၢ်တခါန့ၣ်အီၤဒ်န့ၣ်န့ၣ် ပှၤဆူးဆံးအီၤဝဲဒၣ် တၢ်ဒိးတခါန့ၣ် အိၣ်ဒီးဖီ, အိၣ်ဒီးဖီဝဲဝဲမး, ဝဲဆူးဆံးအီၤန့ၣ်မး ဒ်သိးလီၤ အဝဲဟ့ကလၤ ဒီလီၤမး, အဝံၣ်တပှၢ်လီၤတခါအံၤ, န့ၣ်ညါန့ၣ်ခဲကီး ပကကၠီၣ်ထီၣ် ပကကၠီၣ်ထီၣ် ဆီကဆီဒံၣ် လဲၤမၤဒံးလၢပှၢ်ပူၤနီၤ, ဝံၤလီၤဒီးပကဖီအီၣ်ညၣ်, ပကဖီအီၣ်ညၣ်, ဝံၤလီၤပကကၠီၣ်ညၣ်ကိၣ်, ဝံၤလီၤပကကၠီၣ် တၢ်ဒိး, ပကကၠီၣ်တၢ်ဒိး, ဝံၤလီၤပကကၠီၣ်ဒီး ယိၤကီး နီၢ်မၢဖးလၢ် ဖးလၢ်, အိၣ်လၢကလီၤဝါကီၢ်မး, တၢ်ဒိးဒီဒူၣ်လီၤ တနံၤညါအံၤ, တနံၤညါအံၤ, တၢန့ၣ်ဆီဒံၣ်လၢညၣ် ဒီးအဝဲဒၣ်ညၣ်ကိၣ်, ညၣ်ဆူၣ်နီၤ ဒီးတၢ်ဒိးဝဲ, ပကမၤအီၣ်ကီးနီၤ, ပကစံးဘျုးသုနီၤ, တၢ်ဆိၣ်ဂ့ၤဒီး ကစၢ်ယွၤဆိၣ်ဂ့ၤ ကစၢ်ယွၤဆိၣ်ဂ့ၤ တၢ်အီၣ်တၢ်အီသ့ၣ်တဖၣ်အံၤနီၤ မ့ၢ်ကစၢ်ယွၤဘျုးဖှိၣ်အဃိနီၤ, ပလဲၤဃုအီၣ်တနံၤညါအံၤ ဘျီပကဖီနီၤ, see you, ပ see you လံဒီး နမၤတဖျၢၣ်, bye bye, bye bye, တၢ်ဒိး မိၢ်ပှၤခံဂၤအံၤ လီၤအဲၣ်လီၤကွံ, အဒ့တၢ်ဖီဒ်အံၤ, တၢ်နဒ့မးဒီဒူၣ်ဒီထၢဝဲတဲာ်ဖျၢၣ်မဲာ်, နကမၤမတၤလဲၣ်အံၤ, ကမၤအီၣ်ဆူၣ်ဆံးအီၣ်က့ၤ, conference, conference, အံၤကွၢ်လၢဒီပုၢ်ဝဲၢ်, လီၤအဲၣ်လီၤကွံ, conference လၢအဝဲဒၣ် အဝဲဒၣ် July 2 သီတုၤလၢ 4 သီန့ၣ်အံၤ, ပကမၤတၢ်မူထီၣ်ဂဲၤထီၣ်န့ၣ်, နသုထံၣ်ဘၣ်ကီးဒီးသု, အီၣ်တၢ်ဒိးဆံၣ်ကီးန့ၣ် အထူၣ်မၤသးကဲမး, အံၤ, သရၣ်ဟးဒ့လၢထံအံၤ, ယဖီလဲလဲ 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 အံၤနီၤ ယဖီထီၣ်ကဲယၤ, ယဖီထီၣ်ကဲဒ်န့ၣ် ယမၤယပြဲးဒ်န့ၣ်, ကကၠီ, ဒ်န့ၣ်, ဖီထီၣ်ကဲဒ်, ကကၠီ, ဖီထီၣ်ကဲဒ်န့ၣ်, ကကၠီ, ဖီထီၣ်ကဲဒ်ယၤ, ကကၠီ, ဖီထီၣ်ကဲဒ်ယၤ, ကကၠီ, ဖီထီၣ်ကဲဒ်ယၤ ကကၠီ, အဝဲဒၣ်, အဝဲဒၣ်ခဲကိာ်အူ, န့ၣ်ဒီဒူၣ်ဒ်ယၤ, ကွၢ်ဒ်, ကကၠီ, ပကမၤလၢအဝဲဒၣ်, ဝံၤလီၤန့ၣ် ပှၤကဘၣ်ပုၢ်ထီၣ်ဝဲကဲကဲ, ဘိကရံၣ်ကွံာ်, ဟ့ၣ်လီၤသး ဟ့ၣ်လီၤသးမးနီၤ, လၢတၢ်န့ၣ်ကီး ဒ်သိးပှၤကဟဲလီၤ ပှၤကအီၣ်ဘၣ်ဝဲဒၣ်နီၤ, ပှၤကအီၣ်ဘၣ်ဒ်ဒီး မၤဟဲလံသု, ဒ်သိးပှၤကဟဲဒီး ပှၤကအီၣ်ဘၣ်ဒၣ်, အဝဲဒၣ်, ခံဘိန့ၣ်တမီ ခံဘိတမီန့ၣ်ဘၣ်မီလီၤနီၤ, ခဲကီးနသုမ့ၢ်ထံၣ် နသုဟဲ conference န့ၣ် နသုဘၣ်အီၣ်တၢ်ဒိးခါ ပှၤကဆူၣ်ဆံၣ်န့ၣ်သု, ယဆိၣ်ဂ့ၤကိးဂၤဒဲး. တၢ်မၤအါလံ လၢ camera ဝဲ, cameraman မၤ လၢ cameraman မၤမ့ၢ်တံၢ်က အမိၢ်ဒီးကၠိဖိမိၢ်မိၢ်ယၤက့ၤ ဟဲထီၣ်လံ ဟဲထီၣ်လံ ဟဲထီၣ်လံ, သ့ၣ်ညါဘၣ်ဒီး ညၣ်ဘ့ၣ်ညၣ်မနုၤလဲၣ်သ့ၣ်ညါ, ကမ့ၢ်လီၤ, လၢညါတထံၣ်ဟဲထီၣ်ဒံး, ပတပျးသးနီတစဲးဒံး, ဖးဒိၣ်တဘိ, ဘီကံၤဒီးညၣ်ကက့ၤလဲၣ်, ပတကွဲးလၢညၣ်ကိၢ်ဒီးဘၣ်လၢညၣ်ကက့ၤ, ကက့ၤသ့ၣ်မၤအီၣ်ကီၢ်နီတံၤအီၤပ့ၤဖိ, ညၣ်ကက့ၤဒီး, ဖးဒိၣ်တဘိ, ဘၣ်ယိၣ်လၢအပျံၤထီၣ်တဲာ်, လါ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 , လါလါ, ဖဲထီၣ်သၢ ကထီၣ်တဲာ်လီၤ, ဖးဒိၣ်မၤတလီၤဘှံးနီၤ, ကလီၤဘှံးလီၤကထီၣ်တဲာ် မ့မ့ၢ်မိၢ်မိၢ်အံၤမ့ၢ်ယူၤ, တဘၣ်အကိာ်ပူၤဧါ, ဘၣ်လၢပျိခိၣ်ဒီး, ဘၣ်ကိာ်ပူၤ လီၤ, ဘၣ်ကိာ်ပူၤလီၤ. ခါမးမဲ, ခါမးမဲ, ညၣ်အိၣ်ကီၤလၤဝါကီၢ်ယၤ နဘၣ်တဲအီၤလၢကီၤလၤဝါလီၤနီၤ, ခါမးမဲ. ဟဲဒၣ်တဘူၣ်လီၤ အိၣ်ဒီးတံၢ်ဟဲဒၣ်, လီၤဘှံးဒၣ် လီၤဘှံးဒၣ် လီၤဘှံးဒၣ်, ဖဲလၢနၤ ဖီၣ်ဖီၣ်န့ၢ်မ့ၢ်ချ့ကစံၣ်လီၤ, ကစံၣ်လီၤယဲၢ်ခါန့ၣ်ဒၣ်, ဘီရူ, ဒ်ပှဲၤထးဒၣ်ဘ့ၣ်န့ၣ်, Cameraman ကစၢ်, အဒံၣ်ဘၣ်တကပၤန့ၣ်လီၤ, မိၢ်မိၢ်ကိး, ကဲလီၤခီလၢ မိၢ်မိၢ်ဘၣ်တဘ့ၣ်လံဧါ, အတၢ်ထဲကမုာ်လီၤ, ကိးပသူလဲၤလီၤ, လၢယၤမိၢ်မိၢ်နထံၣ်ဧါအံၤ, ဘီရူတဘ့ၣ် န့ၣ်တကပၤဖးန့ၢ်လံ, ဘၣ်ခးကၠိနၤလဲၤလံကွၢ်ဧါ, တဲဆဲးဒၣ်လၢကၢၢ်ခိၣ်န့ၣ်, ဘၣ်ယၤပျိဝဲယၤ, ဘၣ်မၤကိၢ်လိာ်ဝဲ, ပဟဲလီၤတတးဖိလီၤဒီး မ့ၢ်ဒီးဒိၣ်နီၤ, နညၣ်မတၤဒ်လဲၣ်, နညၣ်ဆူၣ်ဧါ နညၣ်မတၤ ယီၤသးပ့ၤပိာ်ပာ် န့ၣ်ပှၤဘ့ၣ်လၢဒဲးမုၢ်, ခံဘ့ၣ်ဒံး, ခံဘ့ၣ်အီၣ်ယဲၢ်ဘၣ်ဒံးလီၤ, က့ၤထီၣ်လၢကပာ်ဟဲလီၤကီၢ်ပယီၤလံန့ၣ်ခံဘ့ၣ်ဒံး, ပျးသ့, တၢ်ဃံတၢ်လၤ, လံ ပျဲၢ်သ့ညါ, ဟဲညၣ်မတၤဒၣ်, အညၣ်ဆူၣ်ဒီး ဝဲနတွံၢ်ဒ်ကဲစၢၤယိာ်လီၤ, ပှၤတၢ်ဘ့ၣ်ဒိၣ်ကဲမိၢ်မိၢ်အ့, လဲၤခီဒံး, ဒ်ဘီရူၢ်, ထဲထဲဘၣ်မး တၢ်ဒိၣ်တဆံးဘၣ်နီၤ, တၢ်ညၣ်ဒိၣ်အဝဲ, ဝဲတၢ်ပိာ်ပှဲၤလီၤဘၣ်ခံလီၤ, တတၢ်ဖိန့ၣ်လီၤဒီး, ညၣ်ပီအ့ၣ်ထီၣ်နခံလံလီၤ, လၢအါတလၢမးလဲၣ်, လဲၤဟံးန့ၢ်အထီၣ်လဲၤဒ်မး, ကပဲလီၤ, တၢ်ဖိလီၤဒီးန့ၣ် ဒီဒူၣ်ဒီထၢမၤဘၣ်န့ၣ်, လဲၤဟံးန့ၢ်အထီၣ် ကဲမနုၤ, လဲၤပဲလီၤဒီး လဲၤပဲလီၤတချုးဒီး, နန့ၣ်သၢဘိလွံၢ်ဘိဘၣ်လီၤလီၤအံၤတၢ်တဘိ, ကျိလီၤအဲၣ် ကနၣ်, ခီၣ်ဖံးဘၣ်, ခီၣ်ဖံး, ခီၣ်ဖံးဘၣ်နီတမံၤ, ဝဲ, ဟါ, လံဝဲ, ဒီးမိၢ်မိၢ်တၢ်မၤ, တနံၤညါဘၣ်မၤလၢထီၣ်ကလဲၤယ့က့ၤလီၤ, ဘၣ်ဟဲဒ်တဘိဝဲ, တၢ်နၤ, ပှၤဒ်တခီ, အမ့ၢ်ဝံၣ်ယဲဒ်လၢကီၢ်ပယီၤဒ် လီၤဒူၣ်ဘၣ်, က့ၤကၠီလၢပှၤကီၢ်ပယီၤဒ်ပှၤအီၣ်ဝံၤလီၤ, ကဲထီၣ်ဘၣ်ဒ်မုၢ်, ကဲထီၣ်ယၤ